လၢအဂ့ၤ တမူတကိးသ့ၣ်တဖၣ်နီၤ, တနံၤညါအံၤန့ၣ် ယဟဲတုၤလၢအဝဲဒၣ်သ့ၣ်ဘ့ၣ်ထၣ်, ပကိးဝဲဒၣ်သ့ၣ်ဘ့ၣ်ထၣ်နီၤ, သ့ၣ်ဘ့ၣ်ထၣ်အဝဲကီၢ်သူလ့ၤ တၢ်လီၢ်, မတၤဒ်လဲၣ်, သုးမုၢ်ဒိၣ်ဝဲၤလီၢ်ခိၣ်သ့ၣ်နီၤ, သုးက့နွံနီၤ, အဃိသတးဒီး ယဟဲဘၣ်တိခိၣ်ကတၢၢ်တဘျီယ့ၢ်လီၤ, ယဟဲတၢ်တနံၤညါအံၤန့ၣ်ဒီး တၢ်ဂ့ၢ်လၢအလီၤဆီန့ၣ်ဒီး အိၣ်ဝဲဒၣ်လၢယဟဲထံၣ်လိာ်သးဒီးပတံၤတၢ်အဲၣ်နီၤ, တံၤတၢ်အဲၣ်, အဃိသတးဒီးအဝဲဒၣ်လၢညါန့ၣ် နတဲနဆိးက့ၤနီၤ, နအိၣ်ဒီးတၢ်ဆူးတၢ်ဆါ လၢကံၢ်ပူၤဒွဲပူၤတၢ်ဆူးတၢ်ဆါ, အနတဲပၠးပှၤတစဲးဖိသ့ယၤ ကသံၣ်သရၣ်တဲဝဲဒၣ်လၢနကဲမတၤဒုးအဆါလဲၣ်. လၢအဝဲတၢ်ဆူးတၢ်ဆါကဲလီၤသးလၢဒီခိၣ်ကဒွဲပူၤန့ၣ် အဝဲယတူၢ်ဘၣ်ဝဲဒၣ်တနံၣ်ဘျဲၣ်လံမး, တနံၣ်ဘျဲၣ်ဒီး 6 လါ, 7 လါ, တနံၣ်ဒီး 7 လါ, 7 လါလံအဃိန့ၣ်န့ၣ် ဖဲလၢကစၢ်ယွၤတၢ်ဆိၣ်ဂ့ၤဆိၣ်ဝါအဃိဒီး ယဃုကျဲဃုပူၤဒီးတသ့ဖုသ့န့ၣ် ယဆၢတၢ်ထုကဖၣ် ယတဟဲဘၣ်တဆီတဆီလီၤ. အဃိန့ၣ်တဟဲတုၤကီးလၢတၢ်လီၢ်ဝဲနာ်က့န့ၣ် ယဃုတံၤဃုသကိး ဃုမူသကိးလၢ တၢ်ဆိၣ်ဂ့ၤဆိၣ်ဝါန့ၣ် အိးထီၣ်ကျဲလၢယဂီၢ်တပတီၢ်ဝံၤတပတီၢ်လီၤမး. လၢတဘျီလၢယလဲၤမၤကွၢ်သး လၢတၢ်မၤကွၢ်လီၤကျဲဟီန့ၣ် လဲၤမၤကွၢ်ခံဘျီသၢဘျီ, အဘျီတၢ်ဆါဒၣ်ပနီၣ်လၢဖျါထီၣ်ဝဲလီၤတံၢ်လီၤဆဲးလီၤ. မ့ၢ်ဖျါထီၣ်လၢကသံၣ်သရၣ်တဲလၢ ကသံၣ်သရၣ်တဲလၢတၢ်ဝဲန့ၣ်ဒီး အဝဲ cancer လီၤမး. Cancer လီၤနီၤ. Cancer တၢ်ဆါ, ဟဲလီၤသးလၢပသိၣ်, မ့ၢ် cancer လၢပသိၣ်နီၤ. မ့ၢ်လၢပသိၣ်, မ့ၢ်အန့ၣ်ဘျီဒီး ပဟဲက့ၤလီၤလၢပတဲသကိးလၢပကမၤလၢ တၢ်ပှဲၤတၢ်ကါပျၢ်လၢပမၤတနံၤတလီၢ်အဃိန့ၣ် ပကီကးလၢပဒၢးဝဲၢ်ဒီး ဖိလံၤလီၤဒီး ပမၤလၢတၢ်ဃုအဂ့ၤသ့ၣ်ဖီၣ်သီဖီၣ်, လၢသ့ၣ်ဂ့ၤဝါယဲလီၤ, ကဲထီၣ်သးလၢတၢ်ဘၣ်တ့လီၤ. အယၤန့ၣ် ယဆၢတၢ်ထုကဖၣ် တဘျီဃီန့ၣ် ယဒိးန့ၢ်ဘၣ်က့ၤ ယဖိဒိၣ်တဂၤလၢအဝဲ အမံၤလၢဝ့ၢ်လ့န့ၣ် အဝဲဒၣ်န့ၣ် ဆဲးကျိးဆဲးကျၢက့ၤဒီးယၤ, ယကျဲးစၢးတၢ်လၢယဂီၢ်, အဃိန့ၣ်န့ၣ် အခဲအံၤယဒိးန့ၢ်ဘၣ် တၢ်ဘျုးတၢ်ဖှိၣ်ဖးဒိၣ်လၢအဝဲဃုက့ၤအတံၤသကိးဒီးအဂၤတမံၤန့ၣ် အဝဲဒီးပသရၣ် တဲညါအံၤန့ၣ် အဝဲဒၣ်ခီဖျိလၢသူၣ်အိၣ်သးအိၣ်ဝဲယၤ ဃုက့ၤအကျဲပူၤလၢကသံၣ်ဖီၣ်သီဖီၣ်တခါ ယစံးဘျုးစံးဖှိၣ်ဝဲဒိၣ်ဒိၣ်အါအါလီၤ. အဃိန့ၣ် ခါဆူညါလၢကဟဲန့ၣ်န့ၣ် တၢ်ကွၢ်ဆၢၣ်မဲာ်တၢ်တူၢ်ဘၣ်တၢ်ဆါဒ်န့ၣ် သံၣ်ဖီၣ်သီဖီၣ်သ့ၣ်တဖၣ်န့ၣ် မ့ၢ်တဘၣ်ကဘၣ်ဒီးယမုၢ်လၢ်လၢအဝဲနာ်က့ ကဃုက့ၤဒီးယၤကျဲပူၤ ကသ့ဖံးသ့အဃိန့ၣ် အန့ၣ်စံးဘျုးစံးဖှိၣ်က့ၤ အဝဲဒၣ်ခံဂၤလၢဒိၣ်မးနီၤ တၢ်ဘျုးနီၤ. မ့ၢ်အဝဲန့ၣ်နီၤ မ့ၢ်ဝဲဒၣ်တံၤတၢ်အဲၣ်အတၢ်ပာ်ဖျါနီၤ ဘၣ်ဃးဒီး အဝဲဒၣ် တဲညီလိၤလိၤလၢကသံၣ်သရၣ်မၤကွၢ်အီၤန့ၣ် ကသံၣ်သရၣ်တဲလၢ အဝဲဒၣ်ဘၣ် cancer လၢပသိၣ်နီၤ နတဲ ဘၣ် cancer လၢပသိၣ်အဃိသတးဒီးန့ၣ်ဒီး အဝဲဒၣ် contact လိာ်သးဒီးယၤဒီးယသကိးနီၤ ပဂုာ်ကျဲးစၢးဟးဃုန့ၢ်အီၤကသံၣ်ကသီဒီးဘၣ်ဝဲဒၣ်ဖဲ ပတဲညီလိၤလိၤလၢညါဖီသိအမံၤဒိၣ်နီၤ ဆၢကတီၢ်ခါခါအံၤ အဃိသတးဒီးန့ၣ်ဒီး နသူဘၣ်ပှဲၤသီလံလဲၣ် ညါဖီသိ 23 သီလံ 23 သီလံနီၤ ဒီးတၢ်လီၤတိၢ်တၢ်လီၤဆီလၢ နထံၣ်ဘၣ်န့ၣ် မၤသးလီၤတိၢ်လီၤဆီဒ်လဲၣ်ဃီလဲၣ်. တူၢ်ဘၣ်လၢတၢ်ဆါလၢယတအိၣ်ခါန့ၣ် မၤသးန့ၣ် ယတၢ်န့ၣ်လီၤကတြူာ်ဖးဒိၣ်. တၢ်ဆါလၢကိာ်ပူၤလီၤကတြူာ်နီၤ လီၤကိညါထီၣ် မ့ၢ်လၢဆါကိညါလီၤဖးဒိၣ်ညါ အဃိန့ၣ် လၢလၢခါဆူမဲာ်ညါဒ်န့ၣ် မ့ၢ်ဘၣ်ဘျုးဘၣ်ဖှိၣ်ဒ်န့ၣ် ကသံဝဲလၢကမ့ၢ်ဒၣ်ကသံလၢတၢ်ဝဲလီၤမး တၢ်ဆါတခိၣ် မ့ၢ်မ့ၢ် ယဆၢတဲာ်လီၤပာ်လီၤသးက နီၤ မ့ၢ်မ့ၢ် အဝဲန့ၣ် အခီပညီ အကစၢ်ဒၣ်ဝဲအတၢ်တူၢ်ဘၣ်နီၤ အဝဲဒၣ်တဲဖျါထီၣ်ဒၣ်ဒီး ဘၣ်ယၤန့ၣ်တဲ အပတီၢ်တုၤလၢညါနကိးလီၤလၢသွံၣ်နီၤ ကိးလီၤလၢသွံၣ်လီၤ ဘၣ်ဆၣ်သနာ်က့ခါခါအံၤဒီး ကိညါထီၣ်ဖးဒိၣ်လံနီၤ ကိညါထီၣ်ဖးဒိၣ် အဃိသတးဒီးအဝဲအံၤန့ၣ် မ့ၢ်ဝဲဒၣ် ပကတဲတ့ၢ်မးလၢသူညါဖီအသိ တၢ်ဆီတလဲ အဝဲန့ၣ် ပတတဲလၢဘျါတဲာ်ဧါ ပတတဲဒံးဘၣ်နီၤ ဘၣ်ဆၣ်သနာ်က့ ပတဲတ့ၢ်လၢ အဝဲဒၣ်အတၢ်တူၢ်ဘၣ်ဒီး အခီပညီ တၢ်မုာ်ထီၣ်ဘၣ်အီၤဖးဒိၣ်ညါနီၤ ကိးလၢလီၤလၢသွံၣ်န့ၣ် ကိညါထီၣ်က့ၤဖးဒိၣ်ညါလံနီၤ လီၤဒုးလီၤဒံး ဘၣ်ခိၣ်ဘၣ်ဒါနီၤ ဘၣ်ဘျီဘျီဒီးတလီၤလၢယံၤဘၣ်အိၣ်က့ၤ ဒီးလၢဘ့ၣ်သးခုသးမနုၤမတၤအိၣ်ယၤလၢညါ လၢညါဒိၣ်ဘၣ် အိၣ်ဖဲယသူစးထီၣ်တနွံလီၤန့ၣ် ယဘ့ၣ်သး သးဘျီသးမး မနုၤက့ အအံၤတတီၤအံၤမးသး ဟဲကၢ်လီၤဝံၤလံမး ဘ့ၣ်သးခါန့ၣ် လီၤကတြူာ်လံ တြူာ်ဖးဒိၣ်လီၤ အဖိလီၤဘျါထီၣ်လံနီၤ မ့ၢ်မ့ၢ် အဝဲန့ၣ် ပကတဲတ့ၢ်မးလၢပှၤလၢအသူညါဖီသိတဂၤ အဝဲဒၣ် အတၢ်ဆီတလဲအိၣ်ထီၣ် ယဆိကမိၣ်လၢခါဆူညါနီတတီၤကဒီးနီၤ ယဆိကမိၣ်လၢနကဘၣ်လဲၤမၤကွၢ်လီၤတံၢ်လီၤဆဲး တဘျီကဒီးနီၤ လၢတၢ်ဆါဟံၣ် မ့ၢ်ဘၣ်ကွၢ်မ့ၢ်ကသံၣ်သရၣ်ကတဲဝဲဒၣ်ဒ်လဲၣ်နီၤ အဃိသတးဒီး ဘၣ်ဆၣ်သနာ်က့ဒီး တနံၤညါအံၤန့ၣ်ဒီး အခီပညီ ပကတဲတ့ၢ်မးလၢ တၢ်ဆီတလဲသး စးထီၣ်အသးတပတီၢ် ခါဆူညါဒီး ကအိၣ်ဝဲခံပတီၢ်သၢပတီၢ်ကွ့ၢ်ကွ့ၢ်နီၤ. ပဆၢမုၢ်လၢ်လၢကလီၤမၢ် ကဘျါက့ၤဝဲဒၣ်. အဃိသတးဒီးအဝဲန့ၣ်ဒီး မ့ၢ်တၢ်ဂီၤမူတခါလၢပပာ်ဖျါထီၣ်ဘၣ်ဃးဒီး ပှၤလၢအသူဝဲဒၣ်ညါဖီသိဒီးထံၣ်ဝဲဒၣ်တၢ်ဆီတလဲသး ကဲထီၣ်ဒီးအီၤ အဃိသတးဒီး ပဟဲသံကွၢ်သံဒီး ပကတိၤသကိးလိာ်သးဒီးအီၤန့ၣ်လီၤ. အဃိသတးတနံၤညါဒီး ဘၣ်စံးဘျုးနၤဖးဒိၣ်စ့ၢ်ကီး လၢနဟ့ၣ်ယၤတၢ်ဆၢကတီၢ်တၢ်ခွဲးတၢ်ယာ် လၢနထံၣ်လိာ်သးဒီးယၤ နမ့ၢ်တထံၣ်ဘၣ်ဒီး ယကဘၣ်လဲၤ interview မတၤလဲၣ် မ့ၢ်တဲတဘၣ်ဘၣ်. အခီပညီနသူဘၣ်အဃိဒီး ဘၣ် interview နၤ, နသူလၢနၤ နဟး interview လၢပှၤဂၤကဲထီၣ်ဘၣ် နမ့ၢ်ပှၤဂၤတဲ, အဃိသတးဒီး မ့ၢ်နကစၢ်တဲယၤန့ၣ်ဒီး မၤသးပကတဲတ့ၢ်မးလၢအထုးအကၠီအဂ့ၤဘၣ်အိၣ်ဂ့ၤတစဲးဖိ. အဃိသတးတနံၤညါအံၤဒီး တၢ်လၢနအဲၣ်ဒိးတဲလီၤတိၢ်လီၤဆီအိၣ်မ့ၢ်မ့ၢ်ဒံးဧါ. တၢ်လီၤတိၢ်လီၤဆီလၢ ပအိၣ်ဒၣ်လၢပဘၣ်စံးဘျုးစံးဖှိၣ်က့ၤနၤလီၤ. ခီဖျိလၢနဟဲဘၣ်ပှၤဒီးနဃုက့ၤပှၤကျဲအဃိဒ်န့ၣ် မ့ၢ်တၢ်သူၣ်ခုသးခုလၢယဂီၢ်ဖးဒိၣ် လၢကဒုးလၢပှၤဂၤအဂီၢ်န့ၣ် ဘၣ်ဘျုးဘၣ်ဖှိၣ် ကၠီဒီးပထံၣ်ဒီး ပကွၢ်ကၠိဘၣ်စၢၤ ခီဖျိလၢပန့ၢ်ဘၣ်က့ၤတံၤသကိးလၢဖိဒိၣ်ဖိဂ့ၤ လၢပသရၣ်ဒဲနံယဲအံၤန့ၣ် ကဲထီၣ်တၢ်ဘျုးတၢ်ဖှိၣ်ဖးဒိၣ်. အဃိန့ၣ်ပမုၢ်လၢ်လၢသုဝဲဒၣ်ခံဂၤအံၤ ယွၤမ့ၢ်ကလဲၤဒၣ်လီၤ သုလၢတၢ်ဖံးတကိးမၤသကိးလၢထံလီၢ်ကီၢ်ပူၤမ့ၢ်ဂ့ၤ လၢထံချၢကီၢ်ချၢမ့ၢ်ခဲလၢာ် သုကဘၣ်ဘျုးဘၣ်ဖှိၣ် နကီပှဲၤလၢယွၤလၢအပီၢ်ဂီၢ်န့ၣ် တၢ်ဆၢဂ့ၤဆၢဝါ. တၢ်ဘျုးဒိၣ်မး, တၢ်ဘျုးလၢနတၢ်ဆၢဂ့ၤဆၢဝါနီၤ. အဝဲန့ၣ် ပကမၤကတၢၢ်က့ၤပတၢ်ဂီၤမူတနံၤညါအံၤထဲအံၤလီၤ. တၢ်ဘျုးတၢ်ဖှိၣ်ဒိၣ်မးလီၤ.